အဝဲန့ၣ် ကညီဖီၣ်စုကဝဲၤလွံၢ်ဒူၣ် ခါဆူညါတၢ်အိၣ်သးဒီးဆၢကတီၢ်ခဲအံၤ KNU ထံရူၢ်ကီၢ်သဲးတၢ်လဲၤကျဲတဖၣ် ဘၣ်တဘၣ် ဂ့ၤတဂ့ၤ တြၢၢ်တတြၢၢ် န့ၣ် မီၢ်သၣ်တၢကပာ်ဖျါ အတၢ်ပဲာ်ထံနီၤဖးဒီးတၢ်ထံၣ်နီၤ, အဝဲန့ၣ် လၢယၤရၤတၢ်ပဲာ်ထံနီၤဖးဒီးတၢ်ထံၣ်လီၤ. တမ့ၢ်ပှၤတၢ်ပဲာ်ထံနီၤဖးဒီးပှၤတၢ်ထံၣ်မ့ၢ် လၢယတၢ်ပဲာ်ထံနီၤဖးဒီးတၢ်ထံၣ်လီၤ. အဝဲန့ၣ်န့ၣ် ဘၣ်အိၣ်ကမၣ်ကအိၣ် မ့ၢ်အိၣ်တမ့ၢ်ဘၣ်အိၣ်ပတဲတဘၣ်ဘၣ်. တဂၤလၢတၢ်ထံၣ်ဒီး တဂၤလၢတၢ်ခွဲးတၢ်ယာ်အိၣ်ဒီး အဝဲန့ၣ်ပပာ်ဖျါပတၢ်ထံၣ်လီၤ. လၢပတၢ်ထံၣ်ကျါဝဲ ပတမၢလၢ သုကဘၣ်နာ် သုကဘၣ်တူၢ်လိာ်ပတတဲက့ၤန့ၣ်ဘၣ်. အိၣ်လၢကစၢ်ဘၣ်ကနၣ်ဒီးပဲာ်ထံနီၤဖးလီၤနီၤ. အဃိသတးလၢယၤတဂၤန့ၣ် အဲၣ်ဒိး ပဲာ်ထံနီၤဖးန့ၣ် တၢ်ဂ့ၢ်ခိၣ်တီလၢယကွဲးလီၤန့ၣ် ခဲခါအံၤနီၤ, လၢဘၣ်ဃးဒီးကညီဖီၣ်စုကဝဲၤလွံၢ်ဒူၣ် ခါဆူညါတၢ်အိၣ်သး, အဃိန့ၣ် ကီးသ့ၣ်တဖၣ်အံၤ ခါဆူညါတၢ်အိၣ်သးမ့ၢ်ကမၤသးဒ်လဲၣ်, ကပဲာ်ထံနီၤဖးစၢ်မး ခီမ့ၢ်န့ၣ် ခါဆူညါဝဲသ့ၣ်တဖၣ်တၢ်အိၣ်သးန့ၣ် မ့ၢ်တၢ်ဖီၣ်သကိးစုကဝၢ်, မ့ၢ်ကလဲၤကတ့ၢ် အဝဲအူလဲၤအူလဲၤယဲ တနံၤတသီလါလါနံၣ်နံၣ်ကလဲၤက့ၤလၢ တၢ်ကမၤသးဒ်လဲၣ်, လၢခဲခါအံၤ လက်ရှိအချိန်ကာလ လက်ရှိအချိန် မုၢ်မဆါနံၤညါအံၤ ဆၢကတီၢ်ခ့ခါဆၢကတီၢ်ခဲအံၤ KNU ထံရူၢ်ကီၢ်သဲးဒီးအတၢ်လဲၤကျဲတဖၣ်န့ၣ် အဝဲန့ၣ် ဘၣ်တဘၣ်ဟီဧါ, ပှၤဂၤဝဲတဲဒီဒူၣ်စ့ၢ်ကီးလီၤ. ဝဲန့ၣ်ပတဲဘၣ်လၢအပူၤဘျီဘျီလီၤ. တဘျီခီလီၤကထၢအိၣ်လီၤ. ဂ့ၤတဂ့ၤ မ့ၢ်တြၢၢ်တြၢၢ်, အန့ၣ်လၢယၤရၤတၢ်ထံၣ်န့ၣ် ယအဲၣ်ဒိးပာ်ဖျါ, အဝဲန့ၣ်ပကဒိကနၣ်သကိးစ့ၢ်ကီးမးဒ်, အဝဲန့ၣ်ဒီး လၢအကၠီနံတဖၣ်တူၢ်လိာ်သ့တဖၣ်ဒီးဟံးန့ၢ်သ့လီၤ, တတူၢ်လိာ်တဘၣ်ဒီး ပကၢသ့လီၤ, အဝဲန့ၣ် ပြဿနာတအိၣ်ဘၣ်နီၤ. အဝဲန့ၣ် အဃိသတးန့ၣ် ယကပာ်ဖျါယတၢ်ထံၣ်ကဲး အဃိသတးလၢတချုးတဲဘၣ်န့ၣ် အဝဲလၢခိၣ်နူာ်ဟဲထီၣ်တခါဒီးကွၢ်ဒီး ကလဲၣ်ဒီးကွၢ်ကစၢ်ဂီၤဒီး နီၢ်ကွၢ်လီၤလၢက့ကၤ ကၤက့ကၤဒ်အီၤ လၢက့ကၤလၢ စ့ၣ်ယီၤ စ့ၣ်ယီၤနာ်က့ ယထံၣ်အဘၣ်နီၤန့ၣ် ကၤလီၤ ကၤထီၣ်က့ကၤန့ၣ် အဝဲမၤဝဲဒၣ် battery နီၤ. ပထံၣ်ဘၣ်နီၤန့ၣ် ပှၤလၢအဝဲမၤဝဲဒၣ် KNU battery အိၣ်က့ၤ မၤ DKBA battery အိၣ်က့ၤ တဲဝဲဒၣ် နတမ့ၢ် KNU ဘၣ် တမ့ၢ် KNU သုးတမ့ၢ်ဘၣ် တမ့ၢ်လၢ DKBA သုးတမ့ၢ်ဘၣ် တနီၤဒီး ကၤဝဲ KTLA အ battery သုးဝဲအိၣ်က့ၤ တမ့ၢ်လၢ KTLA အသုးယဘၣ် မ့ၢ်လၢ ကမျၢၢ် ခီမ့ၢ်န့ၣ် ပှၤလၢဆီၣ်ထွဲ KTLA ဒီး KTLA ကမျၢၢ် KNU ဒီး KNU ကမျၢၢ်ယမ့ၢ်န့ၣ် DKBA DKBA ကမျၢၢ် နီၢ်ကီၢ်တမံၤလၢကဲတဲ အိၣ်တဲဘၣ်နၤတဲဒၣ် အိၣ်တဲဒၣ်ချၢလဲၣ် အိၣ်လၢကီၢ်ချၢတဲဒၣ်လဲၣ်လီၤ. ယဲဒၣ်ယတသူၣ်ထီၣ်နၢ်ဘၣ် မ့ၢ်လၢယတမ့ၢ် KNU အပှၤဘၣ် ယမ့ၢ်ဒၣ်ကမျၢၢ် အဃိသတးဒီးန့ၣ် ယသူ battery ဘၣ်န့ၣ် တမ့ၢ်စ့ၢ်ကီးတၢ်နီတမံၤဘၣ်. အဝဲန့ၣ် ပှၤတနီၤန့ၣ် တပာ်သူၣ်ပာ်သးဘၣ် ပဟ့ၣ်ဒိယမ့ၢ်ကၤထီၣ်ပ KNU အ battery ယတဲဝဲဒၣ်လၢတၢ်ကစီၣ်မ့ၢ်ဂ့ၤ တၢ်ပဲာ်ထံနီၤဖးမ့ၢ်ဂ့ၤ အမ့ၢ်ဘၣ်န့ၣ် အရ့ဒိၣ်ဘၣ် အမ့ၢ်ကမၣ်န့ၣ် ပှၤကတဲ KNU အပှၤတဂၤ ဟးဂီၤဝဲ KNU ဒီဒူၣ် ယကၤထီၣ်ဝဲ KNLA အ battery ဒီး ပှၤတဲ KNLA အသုးတဂၤ အမၤပှၤတဂၤ တဲဝဲဒၣ်တၢ်ဆါဒၣ်လဲာ် အဝဲကဘၣ်ဒိဖဲလၢ အဝဲ KNLA အသုးမုၢ်ဒိၣ် အဝဲယဲန့ၣ် အဃိသတးယတသူဘၣ်. ယမ့ၢ်ကၤထီၣ်ဖဲလၢ KTLA အဝဲအ battery ဒီး ယတဲဒၣ်ပှၤတတူၢ်လိာ်ဘၣ် အမ့ၢ်ကမူးမး လၢ ယ battery ဖဲခိၣ်န့ၣ် ပှၤတဲလၢယကမၣ်ပှၤကဟးဂီၤဃုာ်ဒီး ပှၤတဲသုးခိၣ်ဒၣ်ပှၤတၢ်တဲကရီဒၣ် ယမ့ၢ်အဝဲက့ၤဘၣ်ဒိဝံၤလၢတၢ်သ့ၣ်တဖၣ်န့ၣ်သ့ဝဲန့ၣ် ယသူဝဲဒၣ်လၢ ကၤစ့ကၤဒီး ပကွၢ်ဂ့ၤဒီးပကၤယဲလီၤ. ပသူလၢယိယိလီၤ. အဝဲန့ၣ်တၢ်အိၣ်နီတမံၤဘၣ် အိၣ်ဒီး အဝဲအခါလၢာ် သုးအခါလၢာ် အပိစၢ်သနာ်က့ ခီပညီန့ၣ် အဖြူရောင် အဝါလီၤ. စဲးစဲးဖိလီၤလၢ အဘၣ်ကမၣ်လၢယကစၢ်ဘျးသးလၢယကစၢ်တၢ်ထံၣ်လီၤ. အဃိသတးန့ၣ်လၢဖဲန့ၣ်အကျါန့ၣ် ယအဲၣ်ဒိးတဲန့ၣ် ကညီဖီၣ်စုကဝဲၤခါဆူညါ အဝဲသ့ၣ်တဖၣ်အဝဲတၢ်အိၣ်သး ခါဆူညါသ့ၣ်တဖၣ်တၢ်အိၣ်သးန့ၣ် ပက့ၤကွၢ်ဒီး ဖဲအပူၤကွံာ် တအါသီဘၣ်န့ၣ် ပထံၣ်ဘၣ်ဝဲဒၣ်လၢ KNU, DKBA, PC ဒီး BGF ခိၣ်နၢ်သ့ၣ်တဖၣ် ထံၣ်လၢအိၣ်သကိးသး ဒီး အဝဲ တၢၣ်ပီၣ်သကိးတၢ်ဖးညါက့ၤ လၢအဝဲသ့ၣ်တၢ်ထံၣ်လိာ်သကိးသးကျါ ဝံၤတီၢ်ဃီဒီး အဝဲသ့ၣ်တဖၣ်လဲၤထံၣ်လိာ်အိၣ်သကိးသးဒီး ကမျၢၢ် လဲၤထံၣ်လိာ်ကမျၢၢ်ဖဲတကီ ပှၤအါဂၤန့ၣ် ပထံၣ်နဖးအါဂၤ တနီၤတဲဝဲဒၣ်လၢ အဝဲ KNU သ့ၣ်တဖၣ်န့ၣ် လဲၤဖီၣ်သကိးစုဒီး BGF ဖီၣ်ထံၣ်လိာ်သကိးသးဒီးပယီၤ ပှၤတဲဝဲဒၣ်အါဂၤအါမျိုး နာ်ဂ့ၢ်ဒီး အမ့ၢ်ကပာ်တမ့ၢ်ဘၣ်ဒီးကပာ်လီၤ, အဘၣ်အီၤကပာ်ကမၣ်ဒီးကပာ်လီၤ. နနာ်ဂ့ၢ်လၢတၢ်ဂ့ၢ်အါမံၤအကျါဖဲခိၣ်န့ၣ် လၢယဲတၢ်ထံၣ်တပၤန့ၣ် မဟါဂီၤအဝဲသ့ၣ်လဲၤဝဲတၢ်လွံၢ်ဖုတၢ်ထံၣ်လိာ်အိၣ်သကိးဝဲန့ၣ်န့ၣ် အဝဲအလဲၤဝဲဒၣ်အသနၢၣ်န့ၣ် ဒ်ပာ်ထွဲဃုာ်လၢ KNU န့ၣ် အဲၣ်ဒိးလဲၤပာ်ဖျါဝဲဒၣ် မုၢ်မဆါနံၤညါအံၤ အဝဲသ့ၣ်အတၢ်ဆၢထၢၣ် အတၢ်ဂဲၤလိာ် လၢ မ့ၢ်ဒီးသုးမုၢ်ဒိၣ် ဟံးန့ၢ်ဆူၣ်အတၢ်စိတၢ်ကမီၤဝံၤလီၢ်ခံန့ၣ် အဲၣ်ဒိးလဲၤ စဲးပၠးအဝဲဒၣ် ကမျၢၢ်သ့ၣ်တဖၣ် ပတၢ်လဲၤကျဲပတၢ်ဆၢထၢၣ်မုၢ်မဆါနံၤညါလီၤ. တၢ်မညိခိၣ်သ့ၣ်န့ၣ် ပာ်ထွဲဃုာ်တၢ်တခါန့ၣ်ဒီး အဂၤတမံၤန့ၣ်လၢ ကညီဖီၣ်စုကဝဲၤလွံၢ်ဒူၣ် လၢတၢ်ထိၣ်ဃူထိၣ်ဖိးသး ကမံးတံာ်သ့ၣ်တဖၣ်န့ၣ် အတၢ်ဟူးတၢ်ဂဲၤ လၢပာ်ထွဲစ့ၢ်ကီးလီၤ. အဃိသတးဒီးဖဲန့ၣ်ကျါန့ၣ်ဒီး လဲၤသးလၢ BGF သ့ၣ်တဖၣ်န့ၣ် တနီၤလၢ ပ KNU မ့ၢ်ထံၣ်လၢအိၣ်သကိးစဲးကျိးယဲၢ်ဘျီန့ၣ် ပှၤအါဂၤကထံၣ်ဝဲလၢ KNU ခိၣ်နၢ်သ့ၣ်တဖၣ်အံၤန့ၣ် လဲၤဖီၣ်သကိးစုဒီးမီၤဆ့ၣ်သူးလီၤ, မၤသကိးဒီးပယီၤလီၤ, မၤသကိးမီၤဆ့ၣ်သူးလီၤ န့ၣ် သနာ်က့ဟီန့ၣ် မ့ၢ်ကွၢ်လၢ KNU ခိၣ်နၢ်တကပၤန့ၣ် အဝဲပှၤအါဂၤဒီး ပှၤဟ့ၣ်ကူၣ်ဖး ပာ်ထွဲဃုာ်ဝဲဒၣ်လၢ ခိၣ်နၢ်သ့ၣ်တဖၣ်အံၤ တထိၣ်ဃူထိၣ်ဖိးတၢ်ဘၣ်, နတကိးဖိလံၤဘၣ်, န့ၣ် ပှၤဟဲက့ၤမၤသကိးတအိၣ်ဘၣ် လၢခိၣ်နၢ်လီၤ, ဒ်ဒံးဘၣ်, ဒီးပအဲၣ်ဒိးလၢ ကညီဖီၣ်စုကဝဲၤလွံၢ်ဒူၣ်န့ၣ် ကဘၣ်အိၣ်ဖုဂီၢ် တဒူၣ်ဂီၢ် လၢနီၣ်ယၢ်တခါအီၤဖီလာ်, လၢတၢ်သ့ၣ်တဖၣ်န့ၣ် ပှၤဟ့ၣ်ကူၣ်ဖးကျါန့ၣ် ပာ်ထွဲဃုာ်ဒီး KNU န့ၣ် မၤထွဲဝဲတၢ်သ့ၣ်တဖၣ်န့ၣ် တၢ်လၢအကဲဘျုးလၢအဂ့ၤ မ့ၢ်ထံၣ်ဝဲဒၣ်လၢအဂ့ၤအဘၣ်အကဲဘျုးသ့ၣ်တဖၣ်န့ၣ် အဝဲသ့ၣ်န့ၣ် အဝဲဟံးထီၣ်ဖီၣ်ထီၣ် မၤဖျါထီၣ်ဝဲအမိၢ်လံၤမိၢ်ပၢ်ဂုာ်ကျဲးစၢးဝဲယဲန့ၣ်လီၤ ယထံၣ်ယဲန့ၣ်လီၤ. ဒီးလၢတဂ့ၤဘၣ်သ့ၣ်တဖၣ်တဟံးဘၣ်တတဲယဲဘၣ် ယဲန့ၣ်, အဃိသတးဖဲန့ၣ်ကျါဒီး မီၤဆ့ၣ်သူးန့ၣ် မ့ၢ်ဒၣ်လၢပှၤလၢအိၣ်လၢဒုၣ်ဒါတၢ်တီခိၣ်ရိၣ်မဲဖီလာ်လိၤလိၤလၢအီၣ်ပယီၤလါလဲ ဘၣ်ဆၣ်သနာ်က့ဒီး ပမ့ၢ်ကွၢ်လၢ ကညီဖီၣ်စုကဝဲၤလွံၢ်ဒူၣ်လၢကမျၢၢ်အဲၣ်ဒိးဝဲဒၣ်အိၣ်တဒူၣ်ဂီၢ်တဖုဂီၢ်ဃီန့ၣ် အဝဲနကဲကရၢမိၢ်ပှၢ်တဂၤန့ၣ် နဘၣ်ဆဲးကျိးခဲလၢာ်လီၤ. ခီပညီန့ၣ် ဖိလၢနၢ်လိၤဂ့ၤ ဖိလၢနၢ်ကံၢ်ဂၤန့ၣ် အဝဲန့ၣ် အိၣ်လၢမိၢ်ပၢ်သ့ၣ်တဖၣ်စု အဃိသတးတၢ်ဖဲဝဲန့ၣ် အဝဲသ့ၣ်ဖီၣ်လီၤသကိးစုလၢ တမ့ၢ်ဘၣ်လၢပှၤကလဲၤမၤသကိးတၢ်ဒီးမီၤဆ့ၣ်သူးတမ့ၢ်ဘၣ်. KNU ခိၣ်နၢ်သ့ၣ်တဖၣ်ဂုာ်ကျဲးစၢးဝဲဒၣ်ဖဲန့ၣ် ထိၣ်ဃူထိၣ်ဖိး တၢၣ်ပီၣ်သကိးဝဲဒၣ်လၢ ပကအိၣ်သကိး ပကထံၣ်လိာ်အိၣ်သကိးသးဒီး ပကဂုာ်ကျဲးစၢးမၤဝဲဒၣ်ကညီဖီၣ်စုကဝဲၤသ့ၣ်တဖၣ် လွံၢ်ဒူၣ်အံၤ လွံၢ်ဒူၣ်အံၤ လွံၢ်ဖုအံၤ လၢတဒူၣ်ဂီၢ်တဖုဂီၢ် ပကလဲၤတၢ်ဒ်သိး လၢထံရူၢ်ကီၢ်သဲးတခါအီၤဒ်သိး လၢ မ့ၢ်ဘၣ်ဒုးဒီးပကဒုးဒ်သိး လၢတၢ်ပာ်ဖှိၣ်မၤသကိးတၢ် ဆၢကတီၢ်ဘၣ်လံ ယဲဖဲန့ၣ် အဝဲသ့ၣ်တၢၣ်ပီၣ်သကိးတၢ်ဘျဲၣ်လၢဘျီလီၤ. ဒီးဖဲန့ၣ်ကျါဒီးပသ့ၣ်ညါလၢ အဝဲ ကညီဖီၣ်စုကဝဲၤသ့ၣ်တဖၣ်ဒီး KNU ခိၣ်နၢ်အဘၢၣ်စၢၤလၢတၢ်တၢၣ်ပီၣ်သကိးကျါန့ၣ် အဝဲသ့ၣ် အဝဲအၢၣ်လီၤတူၢ်လိာ်ဘၣ်သးန့ၣ် အိၣ်ဝဲတၢ်ဂ့ၢ်တဘျုးလၢထံၣ် ဘၣ်ဆၣ်သနာ်က့ ဖဲန့ၣ်အကျါန့ၣ် မ့မ့ၢ်လၢ တၢ်ကပာ်ဖှိၣ်မၤသကိးတၢ်လီၤန့ၣ် ကညီဖီၣ်စုကဝဲၤသ့ၣ်တဖၣ်န့ၣ် အဝဲပထံၣ်လၢခိၣ်နၢ်သ့ၣ်တဖၣ်ဂုာ်ကျဲးစၢးသနာ်က့ အဝဲတန့ၢ်ဘၣ်. အဝဲအိၣ်တဒူၣ်ဂီၢ်တသ့ဒံးဘၣ်, မၤသကိးတဒူၣ်ဂီၢ်တမုာ်ဒံးဘၣ်. အဝဲဖျါသးဒ်န့ၣ်, ဒီးလၢကပၢၢ်ဆၢထီဒါသုးမီၤစိရိၤဒ်သိးသိးလီၤစ့ၢ်ကီး, ပထံၣ်ဝဲလၢကညီဖီၣ်စုကဝဲၤလၢအဂၤသ့ၣ်တဖၣ်စ့ၢ်ကီး တတူၢ်လိာ်ဒံးဘၣ်, တတူၢ်လိာ်ဒံးဘၣ်. အဃိသတးန့ၣ် လၢတတူၢ်လိာ်ဘၣ်အကျါန့ၣ်ဒီး ဖျါအံၤသးလၢကပၢၢ်ဆၢထီဒါသုးအီၤန့ၣ် တဂၤလၢ ကညီဖီၣ်စုကဝဲၤသ့ၣ်တဖၣ်န့ၣ် တဂၤလၢအဝဲသ့ၣ်အတၢ်ပၢဖီလာ်န့ၣ်အိၣ်ဒီးကမျၢၢ်လီၤ. အဃိသတးဖဲန့ၣ်အကျါန့ၣ်ဒီး အဝဲသ့ၣ်အီၤန့ၣ် မ့ၢ်တပၢၢ်ဆၢထီဒါသုးမီၤစိရိၤဘၣ် အတၢ်လဲၤကျဲသ့ၣ်တဖၣ် မ့ၢ်ကစဲးလဲၤဝဲဒၣ်လၢ တၢ်ထံၣ်လိာ်အိၣ်သကိး ဒီး ပယီၤ ဘၣ်ဃးလၢထံရူၢ်ကီၢ်သဲးမ့ၢ်ဂ့ၤ ဒ်သိးလၢပတဲလၢ NCA အကျဲမ့ၢ်ဂ့ၤ အဝဲသ့ၣ်အီၤန့ၣ် ကစဲးလဲၤဒံး ဒီး KNU အီၤ မုၢ်မဆါတနံၤညါန့ၣ် အဝဲဆှၢထီၣ်ဝဲဒၣ်လၢ ပၢၢ်ဆၢထီဒါဝဲလံ လၢအတၢ်ပၢတၢ်ပြး ဟီၣ်ကဝီၤဝီၤဒီး တၢ်ဒုးတၢ်ယၤအိၣ်ထီၣ်ဒီဒူၣ်ထီၣ်လံ ပသ့ၣ်ညါတ့ၢ်လံ ဒီးပမၤန့ၢ်ဒုးန့ၢ် ဟံးန့ၢ်ဝဲဒၣ်ပယီၤသ့ၣ်တဖၣ်အသုးတၢ်လီၢ်အကျိအဝၣ်အပှၤသ့ၣ်တဖၣ်သံဒီဒူၣ်ဒီထၢလံအဃိသတးဒီး လၢလၢအကျါန့ၣ် ပၠးထွဲထီၣ်အခံလၢကမျၢၢ်သ့ၣ်တဖၣ်ကဘၣ်ဃ့ၢ်မှံဟးဖျိးအိၣ်ထီၣ်အဃိသတးန့ၣ် ကမျၢၢ်အီၤန့ၣ် တအဲၣ်ဒိးလၢဘၣ်စံၣ်မှံဟးဖျိးလၢခူလၢပှၢ်ပာ်တီၢ်ဒူသဝီဘၣ် တအဲၣ်ဒိးလၢတၢ်ဒုးယၤအိၣ်ဘၣ် ဒီးဘၣ်ဆၣ်နာ်တၢ်ဒုးန့ၣ်အိၣ်ထီၣ် အိၣ်ထီၣ်အဃိသတးန့ၣ်ဒီး ဒ်သိးဒီးကမျၢၢ်သ့ၣ်တဖၣ်ကနၢ်ပၢၢ်စၢၤဝဲဒၣ် KNU တၢ်လဲၤကျဲအဂီၢ်န့ၣ် KNU လဲၤစဲပၠးန့ၣ် ပာ်ထွဲဃုာ်လီၤ. ခီပညီန့ၣ် အဝဲသ့ၣ်သံကွၢ်ဒီးကမျၢၢ် ကမျၢၢ်တဲဝံၤဒီး ပတအဲၣ်ဒိးလၢတၢ်ဒုးအိၣ်ဘၣ် မ့ၢ်သ့ဘၣ်န့ၣ် ဘှါစဲလၢအမုာ်မုာ်ခုၣ်ခုၣ် ယဲန့ၣ်နာ်က့ဒီး မ့ၢ်အဝဲကမျၢၢ်ဘၣ်သးယဲန့ၣ် ဘၣ်ဆၣ်နာ် KNU အတၢ်လဲၤအီၤဒ်လၢ အဝဲပၢၢ်ဆၢထီဒါဟီတကပၤ အဃိသတးဒီး ကဲထီၣ်လၢ အဝဲကမျၢၢ်အဂီၢ်န့ၣ် သုတကဲထီၣ်အဝဲထံၣ်ကမၣ်ဝဲ KNU ခိၣ်နၢ်လၢတမ့ၢ်လၢ ပတၢ်ဒုးအိၣ်ထီၣ်န့ၣ် တမ့ၢ်လၢပအဲၣ်ဒိးဒုးတၢ် ပအဲၣ်ဒိးအဲၣ်တၢ်ဒုးတၢ်ယၤအဃိတမ့ၢ်ဘၣ်. က့ၤကွၢ်ဝဲလၢ 1948 ဝဲန့ၣ် လၢကမျၢၢ်သ့ၣ်တဖၣ် ပပာ်ဖျါသးလၢအပူၤကွံာ် အဂၤတကလီၢ်ခံကလီၢ်ဘျဲၣ်န့ၣ် ဖဲန့ၣ် လၢကမျၢၢ်သ့ၣ်တဖၣ်န့ၣ် ပဃ့ထီၣ်လၢပတအဲၣ်ဒိးဒုးတၢ်ယၤဘၣ်, ပတအဲၣ်ဒိးလၢတၢ်အ့ၣ်လိာ်ဆိးက့ဘၣ်. အဃိသတးတၢ်သ့ၣ်တဖၣ်န့ၣ် ဘၣ်ဆၣ်နာ်ဂ့ၤဂ့ၤ အနီၢ်ကီၢ်န့ၣ် ပတၢ်အိၣ်သးန့ၣ်လၢပဘၣ်ဖီၣ်ထီၣ်စုကဝဲၤဒီးပၢၢ်ဆၢထီဒါဝဲဒၣ်သုးမီၤစိရိၤ ခံခါဆၢကတီၢ်ဖဲန့ၣ် အဃိသတးန့ၣ် တမ့ၢ်လၢအဲၣ်ဒိးတၢ်ဒုးအဃိဒီးအိၣ်တမ့ၢ်ဘၣ်. အခီၣ်ထံးလၢအဲၣ်တၢ်မုာ်ခုၣ်အဃိလီၤ. ယဲန့ၣ် ကမျၢၢ်သုတဖၣ်က့ၤသ့ၣ်နီၣ်ထီၣ်ဂ့ၤ တၢ်လၢအပူၤကွံာ်လၢ 1948 သ့ၣ်တဖၣ် ယဲမ့ၢ်န့ၣ် နအီၤန့ၣ် KNU လဲၤစဲပၠးဒ်န့ၣ် ဒီးတကတီၢ်ဃီန့ၣ် ပှၤလၢအဃုသ့ၣ်ညါဝဲဒၣ်ကညီဖီၣ်စုကဝဲၤ လွံၢ်ဖုအထံရူၢ်ကီၢ်သဲး ဒီးအတၢ်အိၣ်သး လၢပှၤလၢဃုသ့ၣ်ညါတၢ်အသ့ပှၤဘၣ် လၢထံရူၢ်ကီၢ်သဲးတဖၣ်န့ၣ် အဝဲဘၣ်တၢ်သံကွၢ်အီၤဒီး အဝဲပဲာ်ထံနီၤဖးဝဲဒၣ်န့ၣ် ဆၢကတီၢ်ခါန့ၣ် ကညီဖီၣ်စုကဝဲၤသ့ၣ်တဖၣ်ဒီး အဝဲ အတၢ်လဲၤကျဲသ့ၣ်တဖၣ် တၢ်မၤသကိးတၢ်တသ့တဖၣ်န့ၣ် ဖျါဝဲဒၣ်လၢ ကွၢ်လၢ အဝဲ နီၢ်ကစၢ်တၢ်ဘျုးတၢ်ဖှိၣ် အဘျုးအဖှိၣ်ဒီးလၢကစၢ်တၢ်ကရၢကရိအဘျုးအဖှိၣ်န့ၣ်လီၤ. တကွၢ်လၢအပှၤဒီတကလုာ်အဂီၢ်ဘၣ်. အဝဲဖျါသးဒ်န့ၣ် ခီမ့ၢ်ကွၢ်ဝဲလၢအပှၤဒီတကလုာ်အဂီၢ်တတီၤန့ၣ် ပှၤကညီဖီၣ်စုကဝဲၤသ့ၣ်တဖၣ်န့ၣ် ဒ် KNU ခိၣ်နၢ် အဝဲအဲၣ်ဒိးဝဲလၢကမၤသကိးတပူၤဃီ ကဒုးသကိးတပူၤဃီန့ၣ် တြဲၤလၢတူၢ်လိာ်ဝဲ ဘၣ်ဆၣ်နာ်က့ပထံၣ်ဘၣ်လၢ BGF စ့ၢ်ကီးတတူၢ်လိာ်ဘၣ်, DKBA စ့ၢ်ကီးတတူၢ်လိာ်ဘၣ်, PC နာ်က့တတူၢ်လိာ်လၢ ဒ်ဘၣ်လၢ မုၢ်မဆါနံၤလၢကဒုးပယီၤန့ၣ် အဝဲသ့ၣ်အဲၣ်ဒိးလၢအတၢ်လီၢ်န့ၣ် ကအိၣ်ဝဲခုၣ်ခုၣ်မုာ်လၢတၢ်ဒုးတၢ်ယၤတအိၣ်ဘၣ် အယဲန့ၣ်. အဃိသတးန့ၣ်ဒီး ဖဲန့ၣ်ကါန့ၣ်ဒီး တၢ်ဒုးယဲတၢ်ယၤမ့ၢ်အိၣ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် တမ့ၢ်လၢယတၢ်ထံၣ်ဘၣ်ခါလၢပှၤလၢဃုသ့ၣ်ညါ ကညီဖီၣ်စုကဝဲၤသ့ၣ်တဖၣ်တၢ်အိၣ်သးတဖၣ်အဝဲပာ်ဖျါဝဲန့ၣ် ခီဖျိလၢပှၤသ့ၣ်တဖၣ်န့ၣ် အဝဲတၢ်ဒုးယဲမ့ၢ်အိၣ်န့ၣ် အဝဲအတၢ်မၤသကိးဒီးဒုၣ်ဒါသ့ၣ်တဖၣ်လၢမုၢ်ကျိၤဝဲၤကွာ် န့ၣ် အဝဲအိၣ်မၤတသ့ဘၣ်. တၢ်လၢကျိၣ်ဟဲနုာ်စ့ဟဲနုာ်သ့ၣ်တဖၣ်န့ၣ် အတၢ်တအိၣ်လၢၤဘၣ်. ဘၣ်သ့ၣ်သ့ၣ်န့ၣ်မးန့ၣ် အဟံၣ်ဒိၣ်ကျိၤထီဒိၣ်မး ဘၣ်သ့ၣ်အိၣ်ဝဲလၢဟံၣ်တဘူၣ်လၢၤဘၣ်. လဲၤသးဒ်န့ၣ်ဖဲခိၣ်န့ၣ်ဒီး အဝဲန့ၣ်ကမၤသကိးတၢ်ဒီး KNU တသ့ဒံးဘၣ်န့ၣ်လီၤ. လၢတၢ်မၤသကိးလၢတၢ်အိၣ်ဖှိၣ်သကိးဒီး အဝဲသ့ၣ်န့ၢ်ကလီလၢစးထံၣ်ဖိ အိၣ်ဘျုးထံၣ်ညါလၢအဝဲသ့ၣ်တဲပီၣ်သကိးနာ်က့ အိၣ်ဒၣ်လၢမ့ၢ် တဲဖျါသ့ၣ်တထံၣ်ခံထံၣ်န့ၣ် လၢတထံၣ်လၢ ဘၣ်ဃးလၢတၢ်မူး အဝဲ တရၣ်လၢအဘျးသးလၢ တၢ်မူးတၢ်ဘှီးသ့ၣ်တဖၣ်န့ၣ် အဝဲသ့ၣ်ကဂုာ်ကျဲးစၢး မၤသကိး တပူၤဃီ အဝဲအၢၣ်လီၤတူၢ်လိာ်လီၤန့ၢ်ဝဲဖဲတၢ်ဒုးသ့ၣ်တဖၣ်န့ၣ် ဒီးလၢကညီဖီၣ်စုကဝဲၤကဒဲကဒဲသ့ၣ်တဖၣ် သုတကဲထီၣ်တၢ်ဘံဘူတဂ့ၤ သုတဒုးလိာ်သးတဂ့ၤ အန့ၣ်အဝဲသ့ၣ်ဟီန့ၣ် အဝဲတၢ်ဘၣ်သးဟီန့ၣ် တၢ်သ့ၣ်တဖၣ်န့ၣ်န့ၢ်ဝဲဒၣ် အဝဲန့ၢ်ဝဲထဲန့ၣ်အပတီၢ်လီၤ. နတၢ်အုၣ်ကီၤဟီန့ၣ် တုၤလၢနတအိၣ်ဒူၣ်ဃီတဖုဘၣ်ဃီဘၣ်န့ၣ် အဝဲတၢ်အုၣ်ကီၤန့ၣ် တအိၣ်ထဲညါဘၣ်. ဖဲန့ၣ်တၢ်လီၤဆီဒၣ်လၢ မ့ၢ်ဒီး BGF ဒီး KNU ဘၣ်ဆၣ်ဒီး ဆိကမိၣ်န့ၣ် တၢ်အုၣ်ကီၤပတီၢ်ဒ်တညီဘၣ်. နဘၣ်လဲၤလၢနသ့ၣ်တဖၣ်နမၤတၢ်လၢ ဒုၣ်ဒါသ့ၣ်တဖၣ်အတၢ်စူအဝဲ တီခိၣ်ရိၣ်မဲဖဲလီၤလိၤအဃိသတးန့ၣ် မနုၤလၢ မ့ၢ် DKBA ဒီး PC သ့ၣ်တဖၣ်ဒ်ဘၣ်သ့ၣ်န့ၣ် လၢတဒဲဒဲတခးလိာ်သးတဂ့ၤအဂီၢ်ဒီး တၢ်သ့ၣ်တဖၣ်န့ၣ် မၤထွဲဝဲမုၢ်လၢမိၢ်ပှၢ်ဒ်ကနံၣ်ဖုး. အဃိသတးန့ၣ် ပမ့ၢ်က့ၤကွၢ်လၢတၢ်သ့ၣ်တဖၣ်အံၤန့ၣ် လဲၤသးလၢ ကညီဖီၣ်စုကဝဲၤလွံၢ်ဒူၣ်အကျါအံၤဒ် ဒီးပကွၢ်လၢ PC အဝဲ ဖါတံၢ်ကၠီညိၣ်ပာ်ဖျါဝဲစ့ၢ်ကီးန့ၣ် လၢကမၤသကိးတၢ်ခါအံၤဒ်တညီဒီး အိၣ်ဒၣ်လၢ ကအိၣ်ကမၤသကိး KNU ဝဲတမၤတဘၣ်. နလၢတၢ်နၢ်ပၢၢ်သးသ့ၣ်တဖၣ်လၢ တၢ်ထံၣ်တလီၤပလိာ်တဘၣ်မ့ၢ်ဂ့ၤ လၢတၢ်အိၣ်သးခါဖၢဖှိၣ်မ့ၢ်ဂ့ၤ လၢပမၤသကိးတၢ်လၢသ့သ့ၣ်တဖၣ်န့ၣ် အိၣ်ကအိၣ်ဝဲတဲဝဲဒၣ်မၤသကိးတၢ်သ့ နၢ်ပၢၢ်လီၤသကိးသးသ့ ယဲန့ၣ် ထဲန့ၣ်ပတီၢ်လီၤ. အဃိသတးန့ၣ် ခါဆူညါန့ၣ် ပှၤလွံၢ်ဖုန့ၣ် ကစဲး ကလဲၤဒံးတဒ်အံၤလီၤ. ကမၤသကိးတၢ်တမ့ၢ်တၢ်လၢညီဘၣ်. တၢ်ဘၣ်လဲၣ် ပထံၣ်လၢ KNU ခိၣ်နၢ်ပူၤကျဲးစၢးဝဲနာ်က့ မၤဝဲတန့ၢ်ဒံးဘၣ်. တၢ်ပထံၣ်လၢ KNU တဲဝဲလၢပကဒုးသကိးဒ်သိးသိး ဂုာ်ကျဲးစၢးဆၢနုာ်စ့ၢ်ကီးဝဲဒၣ် ကညီဖိအတၢ် ကညီသုးမုၢ်ဒိၣ် KNU KNLA သုးမုၢ်ဒိၣ်လၢဘၣ်ဃးလၢ KF ကီၢ်သူလ့ၤ အဝဲန့ၣ် သုးမုၢ်ဒိၣ် KF တၢ်တခါအံၤန့ၣ် ကီၢ်သူလ့ၤ Armed Force မ့ၢ်နီၤ, အဝဲတၢ်ခါန့ၣ် အဒ်ဆှၢလီၤဝဲသနာ်က့ဒီး လၢကအိၣ်တခါဃီဒူၣ်ဃီဒီး အဖိလံၤသ့ၣ်တဖၣ်တတူၢ်လိာ်ဒံးဘၣ်အဃိသတးန့ၣ် အဝဲမၤတဘၣ်ယံၤဘၣ်. အဃိန့ၣ် လိၣ်လၢမတၤဂၤ လိၣ်လၢမတၤဂၤဒီး ပှၤပဲာ်ထံနီၤဖးသ့ၣ်တဖၣ်ဒီး ကဘၣ်ကွၢ်ဒံးလီၤ. ဒီးလၢ KNU ထံရူၢ်ကီၢ်သဲးအတၢ်လဲၤကျဲသ့ၣ်တဖၣ် ဆၢကတီၢ်ခါအံၤန့ၣ် ခီပညီန့ၣ် မ့ၢ်ဧါ တမ့ၢ်ဘၣ်, ဂ့ၤဧါတဂ့ၤဧါ ဘၣ်တဘၣ်, မ့ၢ်တြၢးတတြၢးဧါန့ၣ် လၢယၤတဂၤ ယအဲၣ်ဒိး ယထံၣ်အီၤန့ၣ် ပမ့ၢ်က့ၤကွၢ်လၢကညီဖီၣ်စုကဝဲၤလွံၢ်ဒူၣ်သ့ၣ်တဖၣ်အတၢ်အိၣ်သးလၢ အတၢ်မၤသကိးတၢ်လၢခီပညီ တဒူၣ်ဃီတဖုဃီတအိၣ်ဒံးဘၣ် ဆၢကတီၢ်တဒုးကဒုးဟူးတၢ်ဒီးကရၢမိၢ်ပှၢ်န့ၣ် တအိၣ်ဒံးဘၣ်ဆၢကတီၢ်ဒီး KNU အတၢ်လဲၤ KNU ထံရူၢ်ကီၢ်သဲးအတၢ်လဲၤကျဲအတၢ်ဆၢကတီၢ်ခါဒီး အဒ်ဘၣ်တဘၣ်ဂ့ၤတဂ့ၤအီၤ ယတဲဘၣ် ခီပညီန့ၣ် ယအဲၣ်ဒိးတဲလၢ တြၢးတတြၢးတခါန့ၣ်ဒီး ယထံၣ်လၢတြၢးလီၤ. မ့ၢ်တၢ်လၢ ခဲကဆၢကတီၢ်လၢအတြၢးလၢအဝဲကဘၣ်လဲၤဘၣ်စၢၤဝဲဒ်လီၤ. ခီပညီန့ၣ် ကဆၢထၢၣ်ဝဲဒၣ်လၢကဒုးသုးမီၤစိရိၤတဲာ်တဲာ်ဖျုးဖျုးလၢပပှၤကလုာ်ကမျၢၢ်လၢထံချၢကီၢ်ချၢတဲဝဲဒၣ်လၢကဘၣ်ခးလီၤ ကမၤနၢၤဒၣ်လၢတၢ်ဒုးတၢ်ယၤလီၤ. လၢတၢ်သ့ၣ်တခါန့ၣ် ဖဲကိးဂၤဒဲး ယဆိကမိၣ်န့ၣ် လၢတဲာ်တဲာ်ဖျုးဖျုးဘၣ်သ့ၣ်န့ၣ် KNU ဒ်တမၤဒံးဘၣ်. မၤနာ်က့မၤတသ့ဘၣ် ကဘၣ်လဲၤကလီဖဲ ဒုးလၢကွၢ်ဒုးကွၢ်ဒုး ကွၢ်မၤကွၢ်မၤ ပှၤတဲဝဲဒၣ်န့ၣ် ကံၣ်လိၣ်ကံၣ်လိၣ်ယမ့ၢ်နီၤ အီၣ်အူသူၣ်ကတိၤဆိကမိၣ်ယဲန့ၣ် ကဘၣ်လဲၤဝဲလၢသ့သ့ဘၣ် ကဘၣ်ဒုးလၢသ့သ့ဘၣ်ဘၣ်ဒ်လီၤ. ဘၣ်မနုၤလဲၣ်န့ၣ် အမ့ၢ်ဆၢထၢၣ်ပူၤလၢတဲာ်တဲာ်ဖျုးဖျုးလၢအပှၤကလုာ်ဟ့ၣ်ကူၣ်အီၤလၢကဘၣ်ဒုးတဲာ်တဲာ်ဖျုးဖျုးလီၤဟီန့ၣ် အဝဲန့ၣ် ပပှၤအပှၤကလုာ် လီၤဆီဒၣ်ပကညီဖီၣ်စုကဝဲၤအီၤန့ၣ် လွံၢ်ဖုအီၤန့ၣ် တအိၣ်တဖုဃီတဘၣ်အဃိသတးန့ၣ် KNU မ့ၢ်မၤလၢတဲာ်တဲာ်ဖျုးဖျုးန့ၣ် အဝဲန့ၣ်ကနးဝဲဒၣ်လၢ KNU အသုးမုၢ်ဒိၣ် ဒီးကနးဝဲဒၣ်လၢကမျၢၢ်သ့ၣ်တဖၣ်လီၤ. ပဟ့ၣ်န့ၢ်တၢ်အနီၢ်ကီၢ်မုၢ်မဆါန့ၣ် ပထံၣ်ဘၣ်လၢပ တၢ်ဒုးတၢ်ယၤအိၣ်ထီၣ်သ့ၣ်တဖၣ်န့ၣ် အဝဲန့ၣ် ပှၤဒုးတၢ်ဖိဒီး ပှၤဒုးတၢ်ဘူးကိးဂၤဒဲးလီၤ. ခိၣ်နၢ်နာ်က့ ဘၣ်ဒုးတၢ်လၢဟ့ၣ်လီၤတၢ်ကလုၢ်ပတီၢ်ဒီး ဟ့ၣ်လီၤဘူၣ်တကဲလံဘၣ်. အဝဲက့ၤကွၢ်ဝဲဒၣ်လၢကမျၢၢ်စ့ၢ်ကီး လၢပမ့ၢ်ထီၣ်ဒုးန့ၢ်ဒုၣ်ဒါတၢ်လီၢ်တခါတခါဟီန့ၣ် လၢပကဟံးဂၤ တၢ်လီၢ်ပကယီၢ်သံဂၤဝဲန့ၣ် ပကပၢၤဂၤဝဲဒၣ်တၢ်သ့ၣ်တဖၣ်န့ၣ် ပပၢၤတန့ၢ်ဘၣ်. ဘၣ်မနုၤလဲၣ်, ပတၢ်ဂံၢ်တၢ်ဘါတအိၣ်ဘၣ်, ပသုးဂံၢ်သုးဘါတအိၣ်ဘၣ်. ပကညီဖီၣ်စုကဝဲၤသ့ၣ်တဖၣ်ဒီး တၢ်ဒုးသကိးစၢၤမၤသကိးစၢၤလၢတဒူၣ်ဃီတဖုဃီဖဲလီၤဒီး တအိၣ်ဒံးဘၣ်ဖဲဃိန့ၣ် နမ့ၢ်မၤလၢတဲာ်တဲာ်ဖျုးဖျုးန့ၣ် အကွၢ်ကး အခီပညီန့ၣ် ကညီဖီၣ်စုကဝဲၤလၢအဂၤသ့ၣ်တဖၣ်မ့ၢ်တဒုးပယီၤဘၣ်ဒီးန့ၣ် ပယီၤသ့ၣ်တဖၣ်မ့ၢ်ဟဲထီၣ်လၢအဝဲသ့ၣ် အဟီၣ်ကဝီၤပူၤ, အဟီၣ်ကဝီၤပူၤစံးဒၣ်န့ၣ် တမ့ၢ်လၢအဝဲသ့ၣ်တအဲၣ်ဒိးလၢ ဟ့ၣ်အခွဲးဘၣ်သနာ်က့ တၢ်လီၢ်လၢတဂၤလၢဟီၣ်ကဝီၤန့ၣ် တနီၤနီၤန့ၣ် အဝဲယီၢ်ဝဲတန့ၢ်ဘၣ်ခဲလၢာ်အိၣ်လီၤ. တၢ်လၢအဝဲယီၢ်ဝဲတန့ၢ်ဘၣ်ခဲလၢာ်အကျါသ့ၣ်တဖၣ်န့ၣ် ဒုၣ်ဒါသ့ၣ်တဖၣ်ဟဲထီၣ်ဖဲန့ၣ်ဒီး ထိဖီၣ်အီၤဒီးဟဲဂီၤဝဲဒၣ်လၢ အန့ၣ် KNU အသုးသ့ၣ်တဖၣ် လၢတၢ်ဒုးတၢ်ယၤဟီၣ်ကဝီၤပူၤသ့ၣ်တဖၣ်န့ၣ် အဝဲသ့ၣ်ပယီၤန့ၣ် ဆှၢထီၣ်ဝဲအသုးသ့, အဂၤတမံၤအံၤန့ၣ် ဆှၢထီၣ်ဝဲလၢကဘီယူၤ ဟဲဆှၢအီၤပှၤသ့ဘၣ်သ့, ကျဲန့ၣ်လၢအဝဲဒုၣ်ဒါအဂီၢ်န့ၣ် အိၣ်ဒံးအါဘိစ့ၢ်ကီးလီၤ. အဃိသတးဒီးတၢ်ဖဲခိၣ်န့ၣ် နဂံၢ်နဘါန့ၣ်လၢကပၢၢ်ဆၢတၢ်လၢ အဝဲ ဒုၣ်ဒါတတဲာ်ဖျုးအဂီၢ်န့ၣ် မၤမ့ၢ်တန့ၢ်ဘၣ်န့ၣ် နမၤတတဲာ်ဖျုးန့ၣ် အဝဲန့ၣ် အကွၢ်ကးလၢကမျၢၢ်, ကွၢ်ကးကမျၢၢ်လၢ ပလဲၤဒုးယဲဝံၤလံ ပလဲၤထီၣ်စခါဝံၤလံ ပပၢၤဂၤတန့ၢ်ဘၣ်လီၤန့ၣ် ပယီၤမ့ၢ်ဟဲထီၣ်ကဒါတၢ်လီၢ်ဝဲနီၤ ကမျၢၢ်လၢအိၣ်ဝဲပယီၤစခါတယံၤတဘူးတၢ်လီၢ်သ့ၣ်တဖၣ်န့ၣ် ကမျၢၢ်တအိၣ်ဘၣ်လၢအမုာ်မုာ်ခုၣ်လီၤဘၣ်. ဟဲဘၣ်န့ၣ် ပယီၤခးလီၤဖဲန့ၣ် ပယီၤဒုးလီၤ ခးဒီးကမျၢၢ်ဘၣ်ဒိဘၣ်ထံး ကမျၢၢ်ဘၣ်စံၣ်ပာ်တီၢ် က့ၤပယီၤခိၣ်ဒီး အလီၢ်န့ၣ် ကမျၢၢ်သ့ၣ်တဖၣ်က့ၤအိၣ်တန့ၢ်လၢၤဘၣ်. ကမျၢၢ်မ့ၢ်ဖှီၣ်မ့ၢ်ယာ် မ့ၢ်ကီမ့ၢ်ခဲဘၣ်ကီဘၣ်ခဲလီၤန့ၣ် ပနာ်လၢ KNU အသုး လၢ KNLA သုးမုၢ်ဒိၣ်သ့ၣ်တဖၣ် ပှၤတၢ်ပၢၢ်ဆၢဖိသ့ၣ်တဖၣ်နာ်ဂ့ၤ ဘၣ်နးဘၣ်ဖှီၣ်စ့ၢ်ကီးလီၤ. ဘၣ်လဲၣ်န့ၣ် ကမျၢၢ်မ့ၢ်ကဲဒိၣ်မးန့ၣ် နသုးကဲဒိၣ်လီၤ. ကမျၢၢ်ဂံၢ်ဘါမ့ၢ်အိၣ်မး နဂံၢ်ဘါမ့ၢ်အိၣ်လီၤ. အဝဲန့ၣ် အဝဲမ့ၢ်တၢ်လၢ အဝဲပကဘၣ်ပာ်သူၣ်ပာ်သး အဃိသတးယထံၣ်လၢ မုၢ်မဆါနံၤညါန့ၣ် KNU န့ၣ် အဲၣ်ဒိး အဝဲလၢတၢ်ခူသူၣ်တဖၣ်န့ၣ် အဲၣ်ဒိးဝံၤကျဲးစၢးမၤဝဲ ပၢၢ်ဆၢဝဲသပှၢ်ကတၢၢ်လံ. ဘၣ်ဆၣ်န့ၣ် ပပှၤကလုာ်သ့ၣ်တဖၣ်တနၢ်ပၢၢ်ဘၣ်အီၤ. လီၤစၢ်န့ၣ် KNU န့ၣ် ဝံၤကျဲးစၢး တချုးပကမၤလၢတတဲာ်ဖျုးဘၣ်န့ၣ် ညံၣ်နဲစါကွၢ်ဝဲဒၣ်ကညီဖီၣ်စုကဝဲၤသ့ၣ်တဖၣ်လၢညါ. ဘၣ်ဆၣ်န့ၣ် ပထံၣ်ဝဲလၢ ပပှၤကလုာ်ကညီဖီၣ်စုကဝဲၤလၢအဂၤသ့ၣ်တဖၣ် လၢတၢ်ကမၤသကိးတၢ်တဒူၣ်ဃီ လၢတၢ်ဃူတၢ်ဖိးတအိၣ်ဘၣ်ဃီန့ၣ် တမ့ၢ်လၢပတဲလၢအသုသ့ၣ် တၢ်ကမၣ်ဒ်ပတဲဒ်န့ၣ်တမ့ၢ်ဘၣ်. ကိးပၤဒဲးန့ၣ် ဆၢကတီၢ်န့ၣ် မ့ၢ်ကွၢ်တကပၤန့ၣ် အဆၢကတီၢ်ခါအံၤန့ၣ် မ့ၢ်ဆၢကတီၢ်ဘၣ်လၢ ပကဘၣ်ဆၢတဲာ်ဒၣ် ဒူဒူတဲာ်တဲာ်ဖျုဖျုလၢ ပကဘၣ်ဒုးသကိးတၢ်လီၤ, ပကဘၣ်မၤသကိးတၢ်လီၤ, ပကဘၣ်တြၢၤပာ်ဖှိၣ်သကိးလိာ်သးလံ, ဘၣ်တြၢၤဆၢတဲာ်လီၤဝဲဒၣ်တဲာ်တဲာ်ဖျုဖျုဒ်န့ၣ်, အန့ၣ်မးဒီး ပမ့ၢ်ပၢၢ်ဆၢထီဒါသုးမီၤစိရိၤန့ၣ် ပလဲၤသးပဂံၢ်ဘါတၢ်ဃူတၢ်ဖိးအိၣ်ဃိန့ၣ် ဒုၣ်ဒါသ့ၣ်တဖၣ်န့ၣ် ကဟဲထီၣ်လၢပတၢ်လီၢ်တၢ်ကျဲ တမ့ၢ်လၢတၢ်လၢအညီဘၣ်. ဒီးတၢ်လီၢ်လၢဘၣ်သ့ၣ်ပထီၣ်န့ၢ်သ့ၣ်တဖၣ်န့ၣ် ဒုၣ်ဒါကဟဲယီၢ်ကဒါတမ့ၢ်လၢတၢ်လၢအညီဘၣ်. ဘၣ်ဆၣ်နာ်ခါအံၤန့ၣ် လၢပသ့ၣ်ညါအတၢ်လီၤ. ပကညီဖီၣ်စုကဝဲၤသ့ၣ်တဖၣ်တၢ်မၤသကိးတၢ်လၢ ဒုးသကိးတၢ်လၢ ဖျိဖျါဖျါတအိၣ်ဒံးဘၣ်. လၢလၢပှဲၤပှဲၤန့ၣ် မျးကယၤပှဲၤပှဲၤန့ၣ် တၢ်မၤသကိး တၢ်ဒုးသကိးတၢ်တအိၣ်ဒံးဘၣ်. အဃိတဲဂၤသုကဘၣ်ပာ်သူၣ်ပာ်သးနီၤ တၢ်ဒုးသကိးတၢ်လၢဖျိဖျါဖျါ တအိၣ်ဒံးဘၣ်စံးန့ၣ် ခီပညီန့ၣ် အဝဲသ့ၣ်တဖၣ်န့ၣ် တၢ်ဒုးသကိးတၢ်ဘၣ်တအိၣ်တဖုဃီဘၣ်သနာ်က့ လၢတၢ်ပၢၢ်ဆၢထီဒါ ဒုးလီၤပှီၢ်သုးမီၤစိရိၤတခါအံၤ လၢကီၢ်မးဒီးပ KNU အသုးသ့ၣ်တဖၣ်ဒုးဒီးပ ကီၢ်သူလ့ၤသုးမုၢ်ဒိၣ်လၢ KTLA ဒုးသ့ၣ်တဖၣ်န့ၣ် ပနၢ်ပထံၣ်လၢ ကညီဖီၣ်စုကဝဲၤလၢအဂၤသ့ၣ်တဖၣ်န့ၣ် လၢတၢ်သ့တၢ်ဘၣ်ပူၤ လၢတၢ်ခူသူၣ်ခူလံၤပူၤအီၤန့ၣ် လၢတၢ်နၢ်ပၢၢ်သးပတီၢ်န့ၣ် တၢ်မၤသကိးတၢ် ဆီၣ်ထွဲသကိးတၢ်န့ၣ် အိၣ်လီၤ. အဃိသတးပတဲထဲန့ၣ် ပတီၢ်လီၤသုဘၣ်သ့ၣ်ညါလီၤ. ဒီးအိၣ်လီၤ နအိၣ်ဒၣ်လၢ ဒ်ပမုၢ်လၢ်အသိးတအိၣ်ဒံးဘၣ်အဃိသတးန့ၣ် KNU န့ၣ် တၢ်လၢအဂီၢ်န့ၣ် တၢ်ဂ့ၢ်ကီဒ်န့ၣ် အဃိသတးန့ၣ်ဒီး အဝဲတၢ်လၢအဝဲကဘၣ်လဲၤဝဲအထံရူၢ်ကီၢ်သဲးခါဒ် ဆိကမိၣ်ကဘၣ်စဲးလဲၤဝဲဘၣ်စၢၤဒ်ဒ်လီၤ. ခီမ့ၢ်န့ၣ် ထံရူၢ်ကီၢ်သဲးဒ်အဝဲသ့ၣ်ပျၢ်တပျၢ်စုဒံးဘၣ်. တပျၢ်စုဘၣ်နာ်က့ဂ့ၤ ဒ်သိးအဝဲ KNU ခိၣ်နၢ်သ့ၣ်တဖၣ်ရၤလီၤဝဲအသိးလီၤ. ဘၣ်ဃးလၢတၢ်ထံၣ်လၢအိၣ်သကိးပယီၤခဲခါအံၤလံၤတက့ၢ် အဝဲန့ၣ်ပတထံၣ်ဘၣ် ပတလဲၤဘၣ်. ဒီး KNU ဃ့ထီၣ်ဝံၤလံဒီး မ့ၢ်ဘၣ်ကတိၤတၢ်လၢထံရူၢ်ကီၢ်သဲးန့ၣ် အဝဲသုးမီၤစိရိၤန့ၣ် ကဘၣ်ဟးထီၣ်ဝဲဒၣ်လၢ ထံရူၢ်ကီၢ်သဲးအကျါ လၢတၢ်ပၢတၢ်ပြးတၢ်ဖံးတၢ်မၤအကျါ သုးန့ၣ်ကဘၣ်မၤသုးလီၤ. ခီမ့ၢ်န့ၣ် တဘၣ်မၤတၢ်လၢပၢပြးတၢ်ဖံးတၢ်မၤဘၣ်. သုးန့ၣ်ကဘၣ်မၤလၢသုးအတၢ်ဖံးတၢ်မၤလီၤ. အဝဲတဘၣ်မၤလၢ အုပ်ချုပ်ရေး တၢ်ဖံးတၢ်မၤန့ၣ် တဘၣ်စွဲဖဲဘၣ်, တဘၣ်နုာ်လီၤဘံဘူစၢၤသၢလၢဘျီၣ်ဒိၣ်ပူၤဘၣ်. န့ၣ် လၢဘျီၣ်ဒိၣ်ပူၤဒီး ထွံၣ်ဒုမးတဃ့တဆွံအီၤမဲဘၣ် အကနုာ်လီၤဟံးန့ၢ်ကၠူ 25 မျးကယၤစံးဒ်န့ၣ် တမ့ၢ်လၢ democracy အကျဲသနူဘၣ်. အဃိသတး တၢ်သ့ၣ်တဖၣ်အဝဲသ့ၣ်မ့ၢ်စဲးပာ်န့ၣ် KNU လံၤတက့ၢ်တလဲၤဝဲဒၣ်လၢထံရူၢ်ကီၢ်သဲးအကျဲ တၢ်ထံၣ်လၢအိၣ်သကိးအကျဲသ့ၣ်တဖၣ် KNU လံၤတက့ၢ်တလဲၤဒံးဘၣ်န့ၣ် အဝဲန့ၣ် KNU အီၤဒ်ရၤလီၤဝဲဝံၤကၠီလံ. နာ်က့န့ၣ် ပှၤလၢအဂၤသ့ၣ်တဖၣ်န့ၣ် အဝဲထံၣ်ကမၣ်ဒံးအဖၢမုၢ်လီၤန့ၣ် ကွၢ်လၢအဝဲသ့ၣ်အတၢ်ထံၣ်လီၤ ပြဿနာတအိၣ်ဘၣ်. ယဲယထံၣ်လိၤလိၤလၢ ပှၤပာ်ဖျါက့န့ၣ် ပဘၣ်ထံၣ်က့န့ၣ်မး. ဘၣ်ဃီန့ၣ် ပှၤရၤလီၤက့န့ၣ် ပှၤပာ်ဖျါဒ်န့ၣ် ပတမ့ၢ်ထံၣ်က့န့ၣ်ဘၣ်လီၤန့ၣ် အကဲဝဲဒၣ်တၢ်ကီတၢ်ခဲလီၤ. အဃိသတးန့ၣ် လီၤစဲးယထံၣ်လၢ ပကဘၣ်စဲးလဲၤဘၣ်စၢၤ ခါခါအံၤန့ၣ်လၢသ့သ့ဘၣ်ဘၣ် တၢ်ဒုးယဲယၤန့ၣ် ဘၣ်ဒုးလၢတၢ်အိၣ်သးဖီခိၣ်လီၤ. ပနၢ်ပၢၢ်သလီၤန့ၣ် သုးတနီၤ မ့မ့ၢ်န့ၣ် သုးက့တနီၤ လၢပှၤသုးဖိလၢတၢ်မဲာ်ညါသ့ၣ်တဖၣ်တနီၤန့ၣ် တၢ်အိၣ်တစုဝဲၤ ပှၤသုးဖိန့ၣ် ပလဲၤခီဖျိပသ့ၣ်ညါတ့ၢ်သ့ၣ်တဖၣ်န့ၣ် ပှၤဒုးထီၣ်ဘူးကဝီၤဒ်လဲၣ်. ဘၣ်ဆၣ်န့ၣ်ကဒုးလီၤန့ၣ် အဝဲသ့ၣ်န့ၣ် ဘၣ်ကွၢ်ယနၤ, နကဒုးတၢ်လီၢ်ဝဲအံၤဒီး နကခးဒီး နခးတမ့ၢ်လံ အဝဲတခးဝံၤလီၤ လဲၤပၢဝဲတနံၣ်ဒီး အဝဲလဲၤခးဝံၤလီၤဘၣ်က့ၤ, ဟဲဘၣ်ဘျီန့ၣ် လဲၤခးလီၤပၠီၤကၢ်ဟဲက့ၤကံ, လၢနဝၤသဲးလီၤဒီး ကမျၢၢ်ဒ်ကမျၢၢ်တလ့ၣ်လီၤဒ်, နပၠီၤဒၣ် အဝဲ ထံဂုၤကီၢ်ဂၤတဲလၢတဘၣ်ဆီၣ်တံၢ်မၤနၢၤကမျၢၢ်ဘၣ် သနာ်က့ အဝဲသ့ၣ်အီၤတခဲထီၣ်နီတမံၤဒီး ပထံၣ်လၢထံဂုၤကီၢ်ဂၤန့ၣ် ဟဲဆီၣ်သနံးအီၤလၢတၢ်ဒုးတၢ်ယၤတအိၣ်နီတမံၤ, တဲလၢထးခိၣ်လဲလဲလီၤတၢ် မ့ၢ်လဲၤဂီၢ်တကဲထီၣ်တၢ်ဆူးတၢ်ဆါနီတမံၤဒီး အဃိသတးန့ၣ်ဒီး ပှၤတၢ်မဲာ်ညါသ့ၣ်တဖၣ်န့ၣ် အဝဲဘၣ်ကွၢ်ဒၣ်တၢ်သ့ၣ်တဖၣ်န့ၣ် သုးဖိသံၣ်ဖိကွၢ်ကမျၢၢ်အဂီၢ်ဒီး အဝဲသ့ၣ်ဒုးတၢ်န့ၣ်မးဘၣ်ဃုဒုးဝဲတၢ်အိၣ်သး ဒ်သိးတဲမုၢ်န့ၣ် ဘၣ်ဒုးလၢတၢ်အိၣ်သးအဖၢခိၣ် KNU ဘၣ်ဆဲးလဲၤဝဲတၢ်ဒုးကွၢ်ဒုးကွၢ်ဒုးပသီလီၤ. ခီမ့ၢ်န့ၣ် တၢ်မဲာ်ညါသုးဖိသ့ၣ်တဖၣ် ဘၣ်ကွၢ်ခးကွၢ်ခးလီၤ. ဘၣ်ကွၢ်ခးဝဲဒၣ်လၢ တၢ်ပကလဲၤခးဒုၣ်ဒါလီၤန့ၣ် အဝဲသ့ၣ်ဘၣ်ဃုထၢဝဲတၢ်လီၢ်လၢ အစီၤစုၤယံၤဒီးကမျၢၢ်န့ၣ် လၢအစီၤစုၤယံၤဒီးအဝဲ ဒုၣ်ဒါသ့ၣ်တဖၣ်တၢ်လီၢ်ကမျၢၢ်သ့ၣ်တဖၣ်န့ၣ် မ့မ့ၢ်လၢအဘူးဒီးဒုၣ်ဒါအံၤဘၣ်န့ၣ် ကမျၢၢ်သ့ၣ်တဖၣ်လၢသုသ့ၣ်ညါတၢ်လီၤဒီး ပှၤဟဲတကျိးလၢကဘီယူၤဖဲန့ၣ် ပှၤခးလီၤကျိဖးဒိၣ်ဖဲန့ၣ်လီၤ. ဘၣ်ကမျၢၢ်မးလီၤန့ၣ် သုးဖိသံၣ်ဖိသ့ၣ်တဖၣ်န့ၣ် တအဲၣ်ဒိးဝဲဒ်န့ၣ်ဘၣ်. ကမျၢၢ်ဘၣ်ဃ့ၢ်လီၤဒီးတၢ်လီၢ်သ့ၣ်တဖၣ်န့ၣ် နလဲၤလီၤ ဒုးတၢ်ယၤတၢ်ဖဲန့ၣ် ပှၤလုၢ်အီၣ်နၤအိၣ်နီတဘၣ် ယတဲယၤ. အဃိသတးန့ၣ် ယထံၣ်လၢ ဆၢကတီၢ်ခါအံၤဒ် ကဘၣ် ဘၣ်လဲၤ အလဲၤခံန့ၣ် အတၢ်လဲၤကျဲခါအံၤ ယထံၣ်လၢ အတြၢၤဒၣ်လီၤ. မ့ၢ်တၢ်လၢကဘၣ်ဆဲးမၤတတဲာ်ဖျုန့ၣ် တမ့ၢ်တၢ်ညီဘၣ်. နာ်က့ဂ့ၤ လၢကတဲာ်ဖျုကန့ၢ်အဂီၢ်ဒီး လိၣ်ဒုးလၢပကညီဖီၣ်စုကဝဲၤလွံၢ်ဖု တၢ်မၤသကိးတၢ်မ့ၢ်အိၣ်လံဘျီဒီး ဆိကမိၣ်န့ၣ် အဝဲန့ၣ် ကဆီတလဲတမျိုး အဝဲန့ၣ်ဘၣ်သ့ၣ်ဒ် သုးက့ကိးဘ့ၣ်ဒဲး တၢ်လီၢ်ကိးတီၤဒဲးန့ၣ် ဒီးလၢကညီဖီၣ်စုကဝဲၤလၢဂၤသ့ၣ်တဖၣ်အအိၣ်စ့ၢ်ကီး ဒီးလၢ KNU ဟီၣ်ကဝီၤတၢ်လီၢ်ကိးတီၤဒဲးစ့ၢ်ကီးန့ၣ် ကွၢ်မုာ်ဆိကမိၣ်အဝဲန့ၣ် အဝဲတၢ်ဒုးယၤဒ် ကပြၤသးလၢ ကိးမုၢ်ဂီၤဒီး ဒုၣ်ဒါနၤအံၤ ဆိကမိၣ်ကသံကိးမုၢ်ဂီၤဒီး အဝဲ ပကမၤန့ၢ်တၢ်လီၢ်တၢ်ကျဲကိးမုၢ်ဂီၤလီၤ. ဘၣ်ဆၣ်နာ်က့န့ၣ် ပမၤန့ၢ်တၢ်လီၢ်လံနာ်က့ ပလၢပၢတန့ၢ်ဘၣ်. ဘၣ်လဲၣ်ပတၢ်ဂံၢ်တၢ်ဘါတအိၣ်ဘၣ်. ဒီးပဟ့ၣ်ဒိပှၤလၢပာ်အသးလၢအဆီၣ်ထွဲပှၤလၢဒုးတၢ်လၢအဂၤတမ့ၢ်လၢတမ့ၢ် KNU ဘၣ်. အကညီ အဝဲဖီၣ်စုကဝဲၤလၢအဂၤလၢဒုးတၢ်သ့ၣ်တဖၣ် ပဟ့ၣ်န့ၢ်ဒိ ပ KTLA မ့ၢ်ဂ့ၤ လၢအဝဲသ့ၣ်ဒုးတၢ်သ့ၣ်တဖၣ်န့ၣ် ပဒုးတၢ်န့ၣ် ပဆီၣ်ထွဲလီၤ. ဘၣ်ဆၣ်နာ်က့ လၢအပှၤကလုာ်သ့ၣ်တဖၣ်န့ၣ် ဆီၣ်ထွဲဟ့ၣ်ဂံၢ်ဘါ လဲၤလိာ်သနာ်က့ဂ့ၤ လၢအဝဲသ့ၣ်လဲၤထီၣ်မ့ၢ်ထီၣ်ဒုးတၢ်နာ်က့ တၢ်လီၢ်န့ၣ် လၢအဝဲသ့ၣ်ကပၢဝဲန့ၣ် တမ့ၢ်တၢ်လၢအညီဘၣ်. မ့ၢ်အဝဲန့ၣ် မ့ၢ်တၢ်လၢ ဘၣ်ဆၢၣ်မဲာ်ဝဲတၢ်သ့ၣ်တဖၣ်န့ၣ်လီၤ. နတၢ်ဂံၢ်တၢ်ဘါလီၤ. တၢ်ဂံၢ်တၢ်ဘါတအိၣ်ဘၣ်. ဒီးတအိၣ်တဒူၣ်ဃီတဖုဃီဘၣ်န့ၣ် ထီၣ်ဒုးတၢ်န့ၣ် အဝဲနမၤန့ၢ်တၢ်လီၢ်လံနမးန့ၣ် နပၢနံၣ်န့ၣ် KNU အသုးက့သ့ၣ်တဖၣ်ပက့ၤကွၢ်န့ၣ် ပလဲၤမၤန့ၢ်တၢ်လီၢ်တၢ်ကျဲဒီဒူၣ်လီၤ. လဲၤထီၣ်ပၠီၤစခါန့ၣ်ဒီဒူၣ်လီၤ. ဘၣ်ဆၣ်န့ၣ် ပကထီၣ်ပၢဂၤပၢဂၤဖဲန့ၣ် တန့ၢ်ဘၣ်. ခီဖျိလၢပသုးဂံၢ်သုးဘါတအိၣ်ဘၣ်, ပတၢ်စုကဝဲၤပီးလီတအိၣ်ဘၣ်, ဒီးပကညီဖီၣ်စုကဝဲၤသ့ၣ်တဖၣ်ဒီး တအိၣ်လၢတဒူၣ်ဃီတဖုဃီဘၣ်, တၢ်မၤသကိးတအိၣ်ဘၣ်နီၤ. အဃိသတးတၢ်သ့ၣ်တဖၣ်မ့ၢ်တအိၣ်ဘၣ်န့ၣ်ဒီး ဒုၣ်ဒါသ့ၣ်တဖၣ်န့ၣ် ဟဲနုာ်ထိဖီၣ်ဝဲဒၣ်လၢအဝဲသ့ၣ်အကျါညီ အဃိသတးန့ၣ် KNU အဝဲသ့ၣ်တဖၣ်န့ၣ် ကဘၣ်လဲၤတၢ်လဲၤလၢသ့သ့ဘၣ်ဘၣ်, ဘၣ်ဒုးတၢ်န့ၣ်သ့သ့ဘၣ်ဘၣ်, ဒီးအသုးတၢ်မဲာ်ညါ ဒေသခံစစ်သ့ၣ်တဖၣ်န့ၣ် ကဘၣ်ဒုးတၢ်န့ၣ် ဘၣ်ကွၢ်ဒုးကွၢ်ဒုးဝဲဒၣ်လၢ သုတကဲထီၣ်ကမျၢၢ်အဂီၢ် ဒိၣ်ဒိၣ်မုၢ်မုၢ်တၢ်ကီတၢ်ခဲတဂ့ၤလီၤ. အန့ၣ်မးန့ၣ် ပထံၣ်ဘၣ်လၢကမျၢၢ်န့ၣ် ဘၣ်ဃ့ၢ်မှံဟးဖျိးဝဲဒၣ် လၢတၢ်ဒုးတၢ်ယၤအိၣ်ဟီၣ်ကဝီၤဒီဒူၣ်ဒီထၢလီၤ. အဃိသတးလၢဖဲန့ၣ်အကျါန့ၣ် ကမျၢၢ်သ့ၣ်တဖၣ်န့ၣ် ပထံၣ်ဘၣ်လၢအဝဲသ့ၣ်တၢ်တူၢ်ဘၣ်န့ၣ် ဖးနးညါ, တနီၤန့ၣ် ပဟ့ၣ်ဂံၢ်ဘါလၢဘၣ်ဒုးတၢ်လဲၤလဲၤလီၤ. ဘၣ်ဆၣ်နာ်က့လၢကမျၢၢ်ဘၣ်ကီဘၣ်ခဲလၢကီၢ်ပူၤသ့ၣ်တဖၣ်န့ၣ် ပထံၣ်ဘၣ်လၢတၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ် အဝဲတလီၤန့ၢ်ဂံၢ်န့ၢ်ဘါအါဘၣ်. ဘၣ်လဲၣ်န့ၣ် ပပှၤကမျၢၢ်လီၤဝံၤလီၤဒီးအိၣ်ဒီဒူၣ်ဒီထၢလၢကီၢ်ပူၤ အပတဲခးလိာ်ခးလိာ်လီၤ. ဘၣ်ဆၣ်နာ်က့ ပကမျၢၢ်လၢဘၣ်ဃ့ၢ်သ့ၣ်တဖၣ် ဘၣ်ပာ်တီၢ်ဂၤတက့ၢ်ဘၣ်လၢဟံၣ်တက့ၢ်ဘၣ်လၢဃီ ဘၣ်ပာ်တီၢ်ဒီးကျီၢ်ဒီးမနုၤဒီးစ့ဒီးဃိးဒီးဟံၣ်ဒီးဃီ တၢ်သ့ၣ်တဖၣ်န့ၣ်ဒီး ပှၤလၢမၢဒုးတၢ်သ့ၣ်တဖၣ်န့ၣ်န့ၣ် အဝဲတကွၢ်လၢပှၤသ့ၣ်တဖၣ်န့ၣ်အဂီၢ်ဘၣ်. သနာ်က့ဂၤန့ၣ် ပထံၣ်လၢမ့ၢ်လၢသုးမုၢ်ဒိၣ်သ့ၣ်တဖၣ် ဒီး KNU ခိၣ်နၢ်သ့ၣ်တဖၣ်ဖဲအဂ့ၤကတၢၢ်ဒ်မၤဝဲလီၤ. ဒီးတၢ်လီၢ်လၢတြဲၤဒုးဝဲဒုးဝဲလီၤ. တၢ်လီၢ်လၢတတြၢၤဒုးဒံးဘၣ်န့ၣ် အဝဲတဒုးဝဲဒံးဘၣ်. ဒီးဒုးဒ်န့ၣ်ဘၣ်န့ၣ် အကဘၣ်ဃုထၢကွၢ်ဝဲဒၣ်တၢ်လီၢ်လၢမၤသးအစီၤစုၤဒ်အတဲမုၢ်န့ၣ်လၢ အမၤသးလၢကဘၣ်မ့ၢ်လၢကၠီၤစုၤယံၤဒီး ကမျၢၢ်ဒီး ပယီၤသုးစခါ ကဘၣ်အိၣ်ဝဲကၠီၤစုၤယံၤတစဲးတမှဲ ဘၣ်နီၤန့ၣ် ပယီၤစခါလၢပှၤထီၣ်တန့ၢ်ဘၣ်ဒ်န့ၣ် အဝဲပက့ၤဃုသ့ၣ်ညါန့ၣ် အါတက့ၢ်န့ၣ် ပယီၤစခါသ့ၣ်န့ၣ် အိၣ်လၢသဝီပူၤ အိၣ်လၢသဝီချၢကပၤ သဝီကပၤ ယ့န့ၣ်မ့ၢ်န့ၣ် အတၢ်သ့ၣ်တဖၣ်မ့ၢ်တၢ်လၢအကီ လၢပှၤကလဲၤပၢၢ်ဆၢထီဒါခးသ့ၣ်တဖၣ်အဂီၢ်, မ့ၢ်သးလၢပကွၢ်လၢပသုးက့တၢဟီၣ်ကဝီၤန့ၣ် ပလ့က့ၣ်စခါန့ၣ် တၢ်အိၣ်လၢသဝီပူၤဒီး ပတဲသ့ သဝီကပၤထံးဒီး ပတဲသ့ နလဲၤကမၤဂ့ၤမး အဝဲသ့ၣ်တဲအီၤပံသးဒီး အတကွၢ်န့ၣ်နကမျၢၢ်မဲာ်ဘၣ် တၢ်န့ၣ်တမ့ၢ်အပှၤကလုာ်ဘၣ်, အဝဲသဲးဝဲလီၤတဲဝံၤလံ တၢ်ဒွဲၣ်အူဒီသဝီဒီဖျၢၣ်လီၤဒီး အတဲဒီးတမ့ၢ်တဲလံဘၣ် အကစၢ်အပှၤကလုာ်လၢစကဲသ့ၣ်မနုၤန့ၣ် တၢ်လီၢ်လၢညါခါန့ၣ် မ့ၢ်တၢ်လီၢ်လၢ အဝဲသ့ၣ်န့ၢ်တၢ်ခိတၢ်သွဲဟီၣ်ကဝီၤပူၤ တၢ်လၢအပၢပြးဝဲဟီၣ်ကဝီၤပူၤလၢလဲၣ်လီၤ. ဘၣ်ဆၣ်နာ်က့တုၤလၢတၢ်ပၢၢ်ဆၢထီဒါက့ၤဝဲဒၣ်အဝဲအတၢ်ဟံးန့ၢ်ဆူၣ်သုးလီၢ် သုးတၢ်စိတၢ်ကမီၤဝံၤလီၢ်ခံန့ၣ် ပထံၣ်ဘၣ်လၢအကစၢ်ပှၤကလုာ်ကစၢ်န့ၣ် အဝဲသဲးအီၤလၢကဘီယူၤန့ၣ် အဝဲတညါဘၣ်. မ့ၢ်သးလၢပဝဲသ့ၣ်ပှၤကညီန့ၣ်တလိၣ်တဲလၢၤဘၣ်. အဝဲဒ်တခဲဝဲဒီး အဃိသတးအဝဲသ့ၣ်တဖၣ်န့ၣ် ပဘၣ်ကွၢ်တၢ်ဒ်န့ၣ်အဃိသတးန့ၣ် ပထံၣ်လၢ မ့ၢ်ပခိၣ်ပနၢ်သ့ၣ်တဖၣ်တၢ်လဲၤကျဲးစၢးကတီၢ်ခါဒီး မ့ၢ်တၢ်လၢ အတြၢၤလီၤမး တၢ်လၢကဘၣ်လဲၤဝဲလၢအလဲၤဝဲသ့ လၢအဒုးဝဲသ့အပတီၢ်န့ၣ် ကဘၣ်မၤဝဲက့လီၤ. ပမၤဒ်သိးလၢ ဆူၣ်ဆူၣ်ကလဲၤဒ် အဝဲန့ၣ် ပပှၤကလုာ်ကမျၢၢ်သ့ၣ်တဖၣ်အိၣ်ဝဲတညီဘၣ်. ဖဲန့ၣ်အကျါန့ၣ်လီၤဆီဝဲဒၣ်န့ၣ် ယက့ၤပာ်သူၣ်ပာ်သး မ့မ့ၢ်လၢကဲသုးက့ဃု လၢဘျံးတဝဲၢ်, သုးက့လွံၢ်, သုးက့ဃု, သုးက့နွံ, ဒီးသုးက့ယဲၢ် လၢဖဲန့ၣ် တၢ်လီၢ်ပူၤတီၤပူၤတီၤလၢအဘူးဝဲဒၣ်ဃိၣ်လီၤကျိနံၤ ဒီးလၢဘူးဝဲဒၣ်လၢ သူမွဲနံၤ ဒီးလၢဘူးဝဲဒၣ်လၢနတဲ ကီၢ်ဆၢယိၤဒီး ကီၢ်ပယီၤကီၢ်ဆၢ အတၢ်သ့ၣ်တဖၣ်န့ၣ်ဒ်မၤသး တၢ်ဒုးတၢ်ယၤမ့ၢ်အိၣ်ထီၣ်ဖုးသနာ်က့န့ၣ် ကမျၢၢ်သ့ၣ်တဖၣ်န့ၣ် အစှၤကတၢၢ်န့ၣ် အသးသမူကပူၤဖျဲးအဂီၢ် အဝဲဃ့ၢ်ဝဲဒၣ်လၢ အဝဲယိၤတတူၢ်လိာ်ဘၣ်သနာ်က့ တဘျီတခီၣ်န့ၣ်လၢ တစိၢ်တလီၢ်မနုၤန့ၣ် အခီပညီန့ၣ် လဲၤအိၣ်ကဒုဝဲမနုၤမးသ့ဒံး မ့မ့ၢ်ဖဲလၢကညီကမျၢၢ်လၢအအိၣ်လၢ သုးက့တၢ, သုးက့ခံသ့ၣ်, သုးက့သၢသ့ၣ်, လၢသုးက့ယဲၢ်လၢတၢ်လၢအကိၢ်ဟီပၤသ့ၣ်တဖၣ်န့ၣ် လၢအဝဲသ့ၣ်ကဘၣ်ဃ့ၢ်တၢ်လၢထံဆၢကီၢ်ဆၢလၢတၢ်ဘၢၣ်စၢၤန့ၣ် တမ့ၢ်လၢတၢ်လၢညီလၢအဂီၢ်ဘၣ် ကီကီခဲခဲသပှၢ်ကတၢၢ်လီၤ. အန့ၣ်မးန့ၣ် ပထံၣ်လၢ သုးက့သ့ၣ်တဖၣ်န့ၣ် ပာ်ဖျါထီၣ်တၢ်ဒုးတၢ်ယၤဖးအါညါ သနာ်က့ တၢ်ဆီၣ်ထွဲမၤစၢၤန့ၣ် တအိၣ်နံၣ်ဒီးပှၤဒုးတၢ်ဖဲထံဆၢကီၢ်ဆၢဒုးဘၣ်, တၢ်ဖဲထံဆၢကီၢ်ဆၢဒုးန့ၣ်မးန့ၣ် ပှၤဆီၣ်ထွဲသပှၢ်လီၤ. လၢန့ၣ်ဟီန့ၣ် ပှၤဒုးလၢန့ၣ်ဟီန့ၣ် တၢ်ဆီၣ်ထွဲနုာ်လီၤစှၤ, ဒီးကမျၢၢ်သ့ၣ်တဖၣ်တၢ်ဆီၣ်ထွဲဒီးပှၤကလဲၤဆီၣ်ထွဲအီၤကီ, အလီၢ်န့ၣ် အဝဲသ့ၣ်တဖၣ်န့ၣ် နဆိကမိၣ်ထံ ဖးကီဖးခဲလၢ KNU သ့ၣ်တဖၣ်ကဘၣ်တီခိၣ်ရိၣ်မဲတၢ်ညါ, ပှၤ KNU ဝဲန့ၣ်ဘၣ်တီခိၣ်ရိၣ်မဲတၢ်လၢ တၢ်ဒုးတၢ်ယၤအိၣ်ထီၣ်ဝံၤလီၢ်ခံ ပၠးထွဲသ့ကမျၢၢ်သ့ၣ်တဖၣ်န့ၣ် KNU ခိၣ်နၢ်သ့ၣ်တဖၣ်ကဘၣ်လုၢ်အီၣ်န့ၣ် တနံၤဘၣ်တနံၤန့ၣ် လၢာ်ဝဲဒၣ်တစှၤဘၣ်နီၤ. လၢတနံၤဘၣ်တနံၤလၢကမျၢၢ်သ့ၣ်တဖၣ်လၢ IDP အဝဲသ့ၣ်အီၣ်တၢ်တသီဂီၢ်တသီဂီၢ်န့ၣ် န့ၣ်လၢာ်ဝဲဒၣ် dollar လၢအကလီၢ်လၢအဆံ ဘၣ်ဆၣ်နာ်ပပှၤကလုာ်ကမျၢၢ်လၢတဲလၢခးလဲၤလိာ်ခးသုတခးဘၣ် သုပျံၤတၢ်မနုၤလီၤ KNU ဒီး ဒ်ဘၣ် ပှၤသ့ၣ်တဖၣ်န့ၣ်ဒီး ဆိကမိၣ်အဝဲ အမ့ၢ် မ့ၢ်ပလၢအအဲၣ်အပှၤကလုာ်နီၢ်ကီၢ်စ့ၢ်ကီးနာ်က့ဒီး ဆိကမိၣ်မ့မ့ၢ်ပလၢခိၣ်နၢ်အလီၢ်န့ၣ်ဒီး ဆိကမိၣ် ကဘၣ်ဂဲၤပျုၢ်ဂဲၤစးဒီး ကဘၣ်ပဲာ်ထံနီၤဖးဆၢတဲာ်ဒၣ်လၢကီကီခဲခဲလၢ ပှၤတၢ်ဟ့ၣ်ကူၣ်လၢအဂၤသ့ၣ်တဖၣ်အံၤလီၤ ဆိကမိၣ်နီၤ. အဝဲသ့ၣ်န့ၣ် နမ့ၢ်မၤဘၣ်လၢအလီၢ်မးဒီး ဘၣ်သ့ၣ်နကသ့ၣ်ညါ. အဃိသတးလၢတဟါညါဖဲကီး ယအဲၣ်ဒိးတဲန့ၣ် လၢကညီဖီၣ်စုအခါဆူညါသ့ၣ်တဖၣ်ဒီး ကမၤသကိးတၢ်တမ့ၢ်တၢ်လၢညီလၢၤဘၣ်. ဘၣ်လဲၣ်နမၤဟးဂီၤပထံၣ်လၢ KNU ခိၣ်နၢ်လဲၤထံၣ်လၢအိၣ်သကိးဝဲဝံၤဒီး အဝဲန့ၣ်တၢ်ကအိၣ်တဒူၣ်ဂီၢ်တဖုဂီၢ်န့ၣ် အဆၢတထီၣ်ဘၣ်နီၤ. အိၣ်ဒၣ်လၢ သုတဒုးလိာ်သးတဂ့ၤဒီးကမၤသကိး ဘၣ်ဃးလၢတၢ်မူၤတၢ်ဘှီးမုၢ်ဆ့ဝါမနုၤ ပကမၤသကိးထီဒါသကိး ထဲန့ၣ်ပတီၢ် လၢတဒုးလိာ်သးယၤလိာ်သးတဂ့ၤ လၢကဒဲဒဲန့ၣ် တၢ်မ့ၢ်ကဲသးန့ၣ် ဘှါစဲလၢအဂ့ၤကတၢၢ်သ့ၣ် အဝဲန့ၣ် အန့ၢ်ဝဲပတီၢ်ထဲလီၤ. လၢ KNU ခိၣ်နၢ် အဲၣ်ဒိးဝဲလၢကအိၣ်တဒူၣ်ဂီၢ်တဖုဂီၢ်န့ၣ် ပထံၣ်လၢ ဖိလံၤသ့ၣ်တဖၣ်န့ၣ် တတူၢ်လိာ်နီတဖုဒံးဘၣ်လၢကခး ပယီၤ ကခးဒုးသကိး သုးမီၤစိရိၤလၢဃူဃူန့ၣ် ပထံၣ်ဘၣ်လၢကညီဖီၣ်စုကဝဲၤလၢအဂၤသ့ၣ်တဖၣ်န့ၣ် တပျးထီၣ်ဝဲဒီး KNU ခိၣ်နၢ်ခံဒံးဘၣ်. အဃိသတးဒီး လၢတၢ်ဂ့ၢ်ဖဲခိၣ်န့ၣ် တၢ်ကမၤကအိၣ်တဒူၣ်ဃီဒီး ကဆဲးလဲၤသးတယဲၢ်ဖးယံာ်ဒံးနီၤ, အဝဲန့ၣ် မ့ၢ်တဲထံၣ်ဒီးလၢအဂၤတခါယတဲမုာ်နီၤ, အဝဲန့ၣ် မုၢ်မဆါနံၤညါလၢတၢ်အိၣ်သးခီဖျိလၢ တၢ်ဒုးတၢ်ယၤနာ်က့ဒိးသန့ၤဒၣ်လၢနတၢ်ဂံၢ်တၢ်ဘါလီၤ. ခီန့ၣ် အဝဲနစုဝဲၤတၢ်ဂံၢ်တၢ်ဘါ နသုးဂံၢ်သုးဘါ ဒီးအဝဲနကမျၢၢ်အဂံၢ်အဘါ တၢ်သ့ၣ်တဖၣ်န့ၣ် မ့ၢ်တလၢတပှဲၤဘၣ်န့ၣ် ဆိကမိၣ်န့ၣ် တၢ်ကီတၢ်ခဲန့ၣ် ပၠးထွဲထီၣ်ခံလီၤ. လၢတၢ်ဖီခိၣ်န့ၣ် ယဆိကမိၣ်န့ၣ် လၢဆၢကတီၢ်ခါလၢ KNU အဝဲသ့ၣ်အတၢ်လဲၤ မုၢ်မဆါနံၤညါလၢဆှၢထီၣ်ဝဲမ့ၢ်တၢ်လၢအတြၢၤလီၤ. ခီန့ၣ် ခီပညီန့ၣ် လၢ NCA တကျဲဒီး အဝဲသ့ၣ်တဆဲးလဲၤဒံးဘၣ်. နာ်က့လၢကပတုာ်တကပတုာ်ဘၣ်န့ၣ်ဒၣ် အဝဲဒၣ်ကလုာ်ဒူၣ်လၢတဆဲးလီၤစုမုၢ်ကျၢၢ်ဘၣ်န့ၣ် မ့ၢ်နာ်က့ဂ့ၤ ဘၣ်ဃးလၢထံရူၢ်ကီၢ်သဲးန့ၣ် အဝဲသ့ၣ်အိးထီၣ်ကိးဂၤဒဲးလီၤ. ပကဘၣ်နၢ်ပၢၢ်ဒ်န့ၣ် ကလုာ်ဒူၣ်ကိးဒူၣ်ဒဲးလီၤ. ဘၣ်ဃးလၢ နိုင်ငံရေးတွေ့ဆုံဆွေးနွေး လုံးဝ အဝဲတံခါးပိတ်ပြီးသား လုံးဝမသွားဘူးန့ၣ် တအိၣ်နီတဂၤဘၣ်. အဝဲသ့ၣ်န့ၣ်တံခါးဖွင့်ထားခဲလၢာ်လီၤ. ဒုၣ်ဒါမ့ၢ်ကိးန့ၣ် လဲၤဒၣ်ဝဲန့ၣ် အမ့ၢ်ဆဲးလီၤတဆဲးလီၤစုမုၢ်ကျၢၢ်ဘၣ်. လၢအဆဲးလီၤစုမုၢ်ကျၢၢ်သ့ၣ်တဖၣ်လိၣ်တဲာ်လီၤဘၣ်. အဃိသတးဖဲန့ၣ်တၢ်န့ၣ် ဆၢကတီၢ်ခါဒ်သိး PC သ့ၣ်မနုၤ အဝဲသ့ၣ်ဆဲးလဲၤ DKBA မနုၤဆဲးလဲၤ ယဲၢ်မ့ၢ်န့ၣ် လၢယိၤဒိၣ်မနုၤ တီၤဘဲမနုၤဝဲဆဲးလဲၤ ဘၣ်ဆၣ်န့ၣ် ပ KNU ဒီးအဝဲလ့ၤတက့ၤဝဲတဆဲးလဲၤဘၣ် လီၤစဲးလၢ တၢ်အိၣ်သးခါအံၤန့ၣ် အဝဲသ့ၣ်တဲဘၣ်ဒီး ပဘၣ်ကွၢ်လၢအဝဲသ့ၣ်အတၢ်ရၤလီၤမနုၤ ပထံၣ်ဖဲန့ၣ်လီၤ. အဃိသတးန့ၣ်ဒီး တၢ်လၢအဝဲသ့ၣ်မၤဆၢကတီၢ်ခါဒီး ကနၣ်ဝဲဒၣ်ကမျၢၢ်သ့ၣ်တဖၣ်တၢ်ဟ့ၣ်ကူၣ်ဖး ဖဲအတြၢၤသ့ၣ်တဖၣ်စ့ၢ်ကီးန့ၣ် အဝဲကနၣ်ဝဲ ဒီးလၢတၢ်ဒုးတၢ်ယၤန့ၣ် ဖဲအတြၢၤလၢဒုးသ့ မၤသ့သ့ၣ်တဖၣ်ဒီး မၤဝဲလၢအဂ့ၤကတၢၢ်လီၤန့ၣ် ယအဲၣ်ဒိးတဲဒ်န့ၣ်လီၤ. လၢတအါတစးဖီခိၣ် လၢယတၢ်ထံၣ်တၢ်ပဲာ်ထံနီၤဖးလီၤ. အဝဲန့ၣ်ပှၤ တမ့ၢ်ပှၤတၢ်ထံၣ်ပှၤတၢ်ပဲာ်ထံနီၤဖးဘၣ်. အဃိသတးပဒိကနၣ်ဒီးပပဲာ်ထံနီၤဖးသကိး ဒီးလၢအဂ့ၤကတၢၢ် အဝဲန့ၣ်လၢ ဘၣ်ကမၣ်ဖီခိၣ်ဒီးပနၢ်ပၢၢ်သကိး အဝဲလၢ တအါတစးဖီခိၣ် ပှဲၤလီၤ အိၣ်ဆူၣ်အိၣ်ချ့ကိးဒံနီၢ်ဒဲးနီၤ.